မုၢ်ဆါ ဖ့ၤဘြူၤအါလါထီၣ် 24 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် မူပလ့ၤအကျဲဒ့ဖး သုးမီၤစိရိၤပှၤသုးဖိအပလဲခီတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 23 သီ ဂီၤခီ 11 နၣ်ရံၣ်ဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤတုၤလီၤဝဲဒၣ် မ့ၣ်ပိၢ်လၢ drone 60 မမ 40 မမ ကျိဖးဒိၣ်သ့ၣ်တဖၣ်ဒီး သုးမီၤစိရိၤပှၤသုးဖိသံကွံာ်ဃုဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ကၠဲးထိၣ်ဝါထီဒါတၢ်အဖုကရၢ KRF အပှၤသုးဖိဒီး ကၠဲးထိၣ်ကီၢ်ဆၣ် ပကဖ အပှၤသုးဖိပာ်ဖှိၣ်လီၤအသးဒုးဝဲဒီး သုးပာ်ဖှိၣ်ပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ဂုၤကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် မၢဒီကီၢ်ဆၣ် သုးမီၤစိရိၤပှၤသုးဖိ ခီတၢ်လီၢ်ကဝီၤလၢ ယၤအၣ်ပ့ၤ သုးတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 23 သီ ဂီၤခီ 7 နၣ်ရံၣ် 32 မံးနံးဆၢကတီၢ် AA ပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီး မုၢ်ဃ့ၢ်လီၤ 12 နၣ်ရံၣ် 15 မံးနံးဆၢကတီၢ် မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. မ့ၢ်ဘၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်တတီၤလၢ ကဲကနံၣ်အသဝီအကပၤ နီၣ်ဂံၢ်ခွံသုးတၢ်သိၣ်လိကၠိတၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ်ဒုးဝဲအိၣ်လံ ဃုသီလံန့ၣ် ပသ့ၣ်ညါဘၣ်န့ၣ်လီၤ. ပိာ်နါကၠိအဝ့ၢ် ခမရ 550 သုးအတၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ပံၣ်ကီၢ်ရ့ၣ် ပီဒဲၣ်ကီၢ်ဆၣ် သ့ၣ်ပိအသဝီအဖုကရၢ လၢပၢ်ခီၣ်အသဝီအမုၢ်လီၤနုာ် နၢ်ယဲၢ်ဒွ့ၣ်အသဝီ ဆၣ်ကဆီတခီပၤ ထၢဘ့ၣ်ကွ့တၢ်လီၢ်ကဝီၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်လၢ ဖ့ၤဘြူၤအါလါထီၣ် 23 သီ ဂီၤခီ 11 နၣ်ရံၣ် မံးနံး 30 ဆၢကတီၢ်ဒီး ပံၣ်ကီၢ်ရ့ၣ် သုးရ့ၣ် 1601 PPDF အပှၤသုးဖိ sniper အဖုကရၢအပှၤသုးဖိ သုးကျိၤတၢအပှၤသုးဖိသ့ၣ်တဖၣ် ခးဝဲအဃိ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးတဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိလၢအသံတဂၤအစိၣ်န့ၣ် လၢဖးကီၢ်အသဝီကိးညါပူၤ ဟံၣ်သ့ၣ်တဖၣ်အကိးညါပူၤသီနုာ်ဝဲဒီး ဒွဲၣ်အူကွံာ်ဝဲဒီးဟံၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤက့ၤခးဝဲလၢကျိဖးဒိၣ်ကျိဖိဘၣ်ဆၣ်သနာ်က့ PDF ပာ်ဖှိၣ်ပှၤသုးဖိသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် စ့ၣ်ကူကီၢ်ဆၣ် ယွၤသးယၤအသဝီ သုးမီၤစိရိၤပှၤသုးဖိအတၢ်မဲာ်ချံအဂၤ 30 န့ၣ်လၢဖ့ၤဘြူၤအါလါထီၣ် 24 သီ မုၢ်ဆါဂီၤခီ ဂီၤဂီၤ 2 နၣ်ရံၣ်ဆၢကတီၢ် အဝဲသ့ၣ်ဒိးထီၣ်ဝဲဒၣ် မီတီၤစဲးချံအဆံးတခိၣ်ဒီး အဝဲသ့ၣ်တနိထီၣ်ဝဲစဲးဘၣ် အဝဲဝးဝဲဒၣ်စဲးချံလၢအစုဒီး ထွးထီၣ်ဝဲတုၤဖဲမီၢ်အူအသဝီဒီး ယ့ၢ်လဲၤမီၢ်အသဝီအကဆူး PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခးအီၤလၢကျိဖးဒိၣ်ကျိဖိအဃိ သုးမီၤစိရိၤပှၤသုးဖိသ့ၣ်တဖၣ်နိထီၣ်ဝဲဒၣ် အစဲးချံဒီးက့ၤဂုၤကွံာ်အသးလၢ ယွၤသးယၤအသဝီတခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ရွှေဘိုကီၢ်ရ့ၣ် သုးရ့ၣ် 15 Eagle Guerrilla Force အပှၤသုးဖိ ပိာ်ကၣ်ယိၤ ရွှေဘိုကီၢ်ရ့ၣ် သုးရ့ၣ် 15 သုးကျိၤသၢ Eagle သ့ၣ်ငဲပျီကၠါ ပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ဘိၣ်ပၠ့ၣ်ကီၢ်ဆၣ် နီၣ်ဂံၢ် 308 သုးမီၤစိရိၤအကျိဖးဒိၣ်သုးတၢ်လီၢ်ကဝီၤအပှၤသုးဖိသ့ၣ်တဖၣ်န့ၣ် ဖ့ၤဘြူၤအါလါအတီၢ်ပူၤ ကိးန့ၢ်ဝဲဒၣ် ပှၤဖဲးအီၤခူၣ်ဖိအဂၤ 50 ဒီး အဝဲသ့ၣ်ခဲအံၤဆၢကတီၢ်ဖဲးအီၤဝဲခူၣ်တၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိဟံးန့ၢ်ဝဲအတၢ်အိၣ်ပသ့ၣ်ညါဘၣ်န့ၣ်လီၤ. ပှၤဖဲးအီၤခူၣ်ဖိသ့ၣ်တဖၣ်န့ၣ် အဝဲဖဲးအီၤခူၣ်တၢ်လီၢ်ကဝီၤန့ၣ် 1000 နံၣ်အဆၢကတီၢ် အဝဲသ့ၣ်ရှဲပျီတၢ်လီၢ်ကဝီၤဒီး ဖဲးအီၤဝဲခူၣ်ဒီးသူၣ်တဃာ်ဝဲဒၣ် သဲးသးအဆီၣ်သ့ၣ်တဖၣ်အိၣ်ဒီး သုးမီၤစိရိၤပှၤသုးဖိဟံးန့ၢ်အတၢ်အဃိ အဝဲသ့ၣ်န့ၣ် ကလဲၤထီၣ်ဝဲလၢအခူၣ်ကိးညါပူၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် တဟ့ၣ်ဝဲတၢ်ခွဲးတၢ်ယာ်လၢၤဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယံၤအူကီၢ်ဆၣ် ယံၤအူအဝ့ၢ်ဖီခိၣ် သုးမီၤစိရိၤပှၤသုးဖိအိၣ်လၢ တီၤထီကၠိနီၣ်ဂံၢ်ခံ တၢ်လီၢ်ကဝီၤအမဲာ်ညါခီၣ်တၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 23 သီ ဂီၤခီအနၣ်ရံၣ် 10 ဆၢကတီၢ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone တဖျၢၣ်ဒီး သုးမီၤစိရိၤပှၤသုးဖိအသုးခိၣ်ဒီးကဝီၤသးပှၢ်သ့ၣ်တဖၣ် ဒီး non CDM သ့ၣ်တဖၣ် အိၣ်ဖှိၣ်ရိဖှိၣ်တၢ်လီၢ်ကဝီၤန့ၣ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone တဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. မုၢ်ထူၣ် 12 နၣ်ရံၣ် မံးနံး 30 ဆၢကတီၢ် ယံၤအူအဝ့ၢ် ဒၣ်ကွ့လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် ထီၣ်တၢ်အိၣ်ဖှိၣ်ဆၢကတီၢ်ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone တဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ရွှေဘိုကီၢ်ရ့ၣ် သုးရ့ၣ် 14 ရေဦး PDF အပှၤသုးဖိအတၢ်ဒုးအီၤဒီး သုးမီၤစိရိၤပှၤသုးဖိသ့ၣ်တဖၣ်က့ၤခးစၢၤတၢ်ဘၣ်ဆၣ်သနာ်က့ PDF ပာ်ဖှိၣ်ပှၤသုးဖိသ့ၣ်တခီပၤ တၢ်ဘၣ်ဒိဘၣ်ထံးတအိၣ်ဂုၤကွံာ်အသးန့ၣ် ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် နးမးကီၢ်ဆၣ် ကၠီစဲၣ်အသဝီ သုးမီၤစိရိၤပှၤသုးဖိဟဲအိၣ်တၢ်လီၢ်ကဝီၤန့ၣ် ဖဲပှၤလါထီၣ် 22 သီ မုၢ်နၤခီ 8 နၣ်ရံၣ်ဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဝးနုာ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်ခံဂၤန့ၣ်လီၤ. PDF ပာ်ဖှိၣ်အပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်န့ၣ်လီၤ. တၢ်ဒုးတဘျီအံၤ ငပျ့ၤမးပျီကၠၢ်ပှၤသုးဖိ အောင်ဆန်းလမ်း နးမးကီၢ်ဆၣ် PDF အပှၤသုးဖိ ကသ့ၣ်နဲပျီကၠၢ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲမကွ့ကီၢ်ဒိၣ် နးမးကီၢ်ဆၣ် ရွှေပန်းတောအသဝီဒီး ကွင်းကုန်းအသဝီအကဆူး နီၣ်ဂံၢ်ခံ သုးမီၤစိရိၤအပှၤသုးဖိ သုးရ့ၣ်တၢ်လီၢ်ကဝီၤ သုးခိၣ် ဘၣ်စးန့ၣ် ဖဲပှၤလါထီၣ် 24 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် ကလဲၤထီၣ်ဝဲလၢပကၣ် ကလဲၤဒိးဝဲဒၣ် လ့ၣ်မဲၣ်အူ လဲၤဝဲလၢသးမါ လ့ၣ်မဲၣ်အူသန့ လဲၤထီၣ်ဝဲလၢစဲးကဲးအဆၢကတီၢ် တုၤဖဲကွင်းကုန်းအသဝီ ဆၣ်ကဆီတၢ်လီၢ်ကဝီၤန့ၣ် အဝဲ လဲၤကးဝဲဝဲပတီၢ်မုၢ်တၢ်ကူတၢ်ကၤဘၣ်ဆၣ်သနာ်က့ PDF အပှၤသုးဖိသ့ၣ်တဖၣ် နၢ်ဟူတၢ်ကစီၣ်အဃိ ခီခးဝဲဒီး သုးမီၤစိရိၤအပှၤသုးဖိအသုးခိၣ်သံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤန့ၣ် နးမးကီၢ်ဆၣ် PDF အပှၤသုးဖိသ့ၣ်တဖၣ် ခးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဖဲပှၤလါထီၣ် 23 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ်နွံဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.